ကဲ, ဂီၤနံၤဟါနၤလၢအဂ့ၤ သမူသကိးသ့ၣ်, အဝဲ ယကဒုးနဲၣ်သုတၢ်ဂီၤမူတခါနီၤ, အဝဲတၢ်ကစီၣ်စ့ၢ်ကီးလီၤ. ဘၣ်မနုၤဆိ ယထံၣ်လၢပှၤကွဲးလီၤဝဲဒၣ်ဒီးပှၤဖိးလီၤဃုာ်ဒၣ်ဒီး အဝဲတၢ်ကစီၣ် တၢ်တခါန့ၣ် ယဟံးန့ၢ်လၢပှၤ Facebook အ page ဖိတဂၤမ့ၢ်နီၤ အိၣ်ဒီးတၢ်ဂီၤမူမ့ၢ်နီၤ, အဝဲန့ၣ်တၢတခါ, ခံခါတခါန့ၣ် အဝဲမ့ၢ်ဝဲဒၣ် တၢ်မၤလိလၢနၤဒီးပှၤပဂီၢ်အိၣ်စ့ၢ်ကီးဒီး video ဖိတခါမ့ၢ်နီၤ, အဝဲ တၢ်တၢတခါန့ၣ် အဝဲတနံၤညါအံၤဖဲဂီၤခီ 8 နၣ်ရံၣ် 20 မံးနံးန့ၣ် အဝဲ လၢယ့မြို့နယ်ပူၤ လၢသုးက့ဃုမ့ၢ်နီၤ မွန်ပြည်နယ်ပူၤန့ၣ် အဝဲ PDF သ့ၣ်တဖၣ် အဝဲ လဲၤထီၣ်လဲၤခးဝဲဒၣ်ပယီၤအစခါတတီၤမး, ဒီးစခါတတီၤန့ၣ် အဝဲန့ၣ်န့ၣ် အိၣ်ဝဲဒၣ်လၢယဲလီၤမ့ၢ်နီၤ, အိၣ်ဝဲဒၣ်ဒီးယဲ, ဒီးအဝဲန့ၣ်န့ၣ် ခးဝဲဒၣ်ယဲန့ၣ် အသံဝဲဒၣ်သၢဂၤ ဒီးမၤန့ၢ်ဝဲဒၣ် AR M16 A1 န့ၣ်တခိၣ်, ဒီးမၤန့ၢ်စ့ၢ်ကီးဝဲဒၣ်ဒီးအဝဲန့ၣ်န့ၣ် အဝဲကျိ pistol အဝဲဒ်သိးအဝဲယဲဟဲစိာ်ဝဲဒၣ် pistol န့ၣ်တခိၣ်, ဒီးအဝဲန့ၣ်န့ၣ် မၤန့ၢ်စ့ၢ်ကီးဒီးတၢ်ပီးတၢ်လီအဂုၤအဂၤမ့ၢ်နီၤ, ဒီးပှၤလဲၤတၢ်ဟီန့ၣ် အိၣ်ဝဲဒၣ်တအါတအိၣ်ဆိအီၤမ့ၢ်နီၤ, ဘၣ်ဆၣ်ဒီးလၢတၢ်လဲၤတဘျီညါအံၤန့ၣ် မ့ၢ်ကပာ်ဃုာ်ဒီးသုးရ့ၣ် 19 အပှၤဒီး အဝဲတကွဲးဖျါအီၤမ့ၢ်နီၤနီၤ, နာ်က့န့ၣ် အတၢ်လဲၤတဘျီညါအံၤန့ၣ် အဝဲခးဝဲဒၣ်ယဲန့ၣ်သံဝဲဒၣ်သၢဂၤမ့ၢ်နီၤ, သၢဂၤ ဘၣ်မနုၤလဲၣ်န့ၣ် ဖဲအဝဲန့ၣ်န့ၣ် အိၣ်ဝဲဒၣ်ဒီးစပးမ့ၢ်ဂ့ၤမ့ၢ်တၢ်မနုၤန့ၣ် အတၢ်ဟဲမၤလၢအပူၤကွံာ်တသီခံသီလံမ့ၢ်နီၤ, ဒီးတနံၤညါအံၤန့ၣ် ဖဲဂီၤခီ 8 နၣ်ရံၣ် 25 မံးနံးအဆၢကတီၢ်န့ၣ် အဝဲ လဲၤမၤဝဲဒၣ်ဒီးအဝဲန့ၣ်န့ၣ် မၤန့ၢ်ဝဲဒၣ်တၢ်ဖိတၢ်လံၤ တၢ်ပီးတၢ်လီသ့ၣ်တဖၣ်န့ၣ်လီၤ. အဝဲန့ၣ်တၢ်တၢတခါလၢ တနံၤညါအံၤသုးက့ဃု ဟီၣ်ကဝီၤတၢ်အိၣ်သးတၢ်ဒုးကဲထီၣ်အသး ဒ်တနီၤနီၤဒီးဆူက့ၤ တနီၤနီၤဒီး တၢ်ဒုးတၢ်ယၤဒ်ကန့ၣ်လီၤမ့ၢ်နီၤ, အဝဲန့ၣ်တၢတခါ, ခံခါတခါန့ၣ် အဝဲယဒုးကွၢ်ဒိးသုတၢ်ဂီၤမူတခါ, တၢ်ဂီၤမူတခါန့ၣ် အဝဲပှၤဖိသၣ်ဂဲၤလိာ်ကွဲလီၤမ့ၢ်နီၤ, ဘၣ်ဆၣ်ဒီးပှၤဖိသၣ်ဂဲၤလိာ်ကွဲဘၣ်ဆၣ်နာ်က့န့ၣ် ယဟံးန့ၢ်က့ၤ comment တၢ်လၢအဝဲန့ၣ် တၢ်တကြၢးမၤ တၢ်ကြၢးမၤ တၢ်ကြၢးလဲၤ တၢ်တကြၢးလဲၤဘၣ်, ဒီးအဝဲန့ၣ်ကမ့ၢ်စ့ၢ်ကီးလၢပှၤမၤလိတၢ်ဖိ လၢပှၤကနၣ်ဝဲဒၣ်ကွၢ်ဝဲဒၣ်ဟ့ၣ်ဂံၢ်ဘါယၤလၢကွၢ်ဝဲဒၣ်တၢ်ဂ့ၢ်တၢ်ပီၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤမ့ၢ်နီၤ, အဃိသတးန့ၣ်န့ၣ် ယထံၣ်လၢအဝဲန့ၣ်န့ၣ် ပှၤအိၣ်ဝဲဒၣ်န့ၣ်တဘျုးဖုညါမ့ၢ်နီၤ, ပှၤလၢပိာ်ဝဲဒၣ်မ့ၢ်အီၤလဲၤခံန့ၣ်ကအိၣ်ဂီၢ်လီၤ, ဒီးတပိာ်ဝဲန့ၣ်ကအိၣ်ဂီၢ်လီၤ, လၢတၢ်ဂီၤဖိတခါန့ၣ် ပာ်ဖျါထီၣ်ဝဲဒၣ်န့ၣ် ပှၤလၢအအိၣ် အပိာ်ဝဲဒၣ်မ့ၢ်အီၤလဲၤခံယံာ်ယံာ်ထၢထၢသ့ၣ်တဖၣ်န့ၣ် ကဲထီၣ်အသးဒ်သိးပှၤကညီလၢ အဝဲန့ၣ်လဲၤတၢ်ဒီးအဝဲန့ၣ် စံၣ်လီၤကွံာ်မး, ပှၤတၢ်အိၣ်သးတဂ့ၤဘၣ်ဒီး ပှၤတနီၤစံၣ်လီၤကွံာ်လံ, ပှၤတနီၤဒီးပိာ်ဝဲခံဒီးလီၤတုၤလၢကၢၢ်ဘျီဒီး ဟီၣ်ကွံအီၣ်ကွံဒ်သိးတၢ်ဂီၤမူပာ်ဖျါအီၤမ့ၢ်နီၤ, အဃိသတးန့ၣ်မ့ၢ်ဒၣ်ယတၢ် သ့ၣ်ဒုးသ့ၣ်နီၣ်ထီၣ်က့ၤသုဒီးအိၣ်ဝဲဒၣ်တၢ်ဂီၤမူန့ၣ် တမ့ၢ်ယဒိဘၣ်နီၤ, ယဟံးန့ၢ်လၢ ပှၤ Facebook page အပူၤစ့ၢ်ကီးလီၤမ့ၢ်နီၤ, အဝဲန့ၣ်ကမ့ၢ်စ့ၢ်ကီးတၢ်မၤလိလၢ နဂီၢ်ပဂီၢ်ဒီးလၢပှၤကိးဂၤဒဲးအဂီၢ်န့ၣ် မ့ၢ်ဝဲဒၣ် တၢ်တခါလၢ ပဆိကမိၣ်ဒီးပကဘၣ်ပာ်သူၣ်ပာ်သး ဒီးပကဘၣ်အိၣ်မူရဲၣ်သဲကတီၤတၢ်ဆူမဲာ်ညါ မ့ၢ်နီၤ, အဝဲတနံၤညါအံၤဒုး ယကဒုးနဲၣ်သုဒီးတၢ်ဂီၤမူ, ဘၣ်မနုၤလဲၣ်န့ၣ် ပတဲတၢ်န့ၣ် အအိၣ်ဒၣ်အစီလီၤတံၢ်လီၤဆဲးလီၤမး, တမ့ၢ်လၢဖးတဲနၢ်ကၠိအီၤမး, တၢ်တခါလၢကဲထီၣ်သးအိၣ်ဒီးတၢ်ဂီၤမူ, ဒီးပှၤကွဲးလီၤလၢလံာ်ပူၤလဲၢ်ပူၤ, ဒီးအဝဲန့ၣ် သုမ့ၢ်အဲၣ်ဒိးလဲၤကွၢ်က့ၤအီၤလီၤတံၢ်လီၤဆဲးဒီး သုလဲၤကွၢ်သ့မ့ၢ်နီၤ, လၢအဝဲ page ဆၢန့ၣ်အပူၤန့ၣ်မ့ၢ်နီၤ, တၢ်ဂီၤမူတခါန့ၣ် ဆိကမိၣ်သးပှၤကထံၣ်ဘၣ်လံ ဘၣ်ဆၣ်ဒီးပှၤတပာ်သူၣ်ပာ်သး, အဝဲန့ၣ်န့ၣ် တၢ်တခါလၢပကြၢးပာ်သူၣ်ပာ်သးဒီးပကြၢးဆိကမိၣ်, အဝဲန့ၣ် အတၢ်အိၣ်မူအိၣ်ဂဲၤ ပတၢ်အိၣ်မူအိၣ်ဂဲၤ, နတၢ်အိၣ်မူအိၣ်ဂဲၤ, ပတၢ်အိၣ်မူအိၣ်ဂဲၤ, ယတၢ်အိၣ်မူအိၣ်ဂဲၤလၢခါဆူမဲာ်ညါ, ပကအိၣ်မူဒ်လဲၣ် ပကမၤဒ်လဲၣ်ဒီး ကွၢ်န့ၢ်တၢ်မၤလိလၢအဝဲတၢ်ဂီၤမူဖိတခါအပူၤန့ၣ်လီၤ. တၢ်ဘျုး. အားလုံးပဲမင်္ဂလာပါခင်ဗျာ။ ကျွန်တော်တို့မွန်ပြည်နယ်ရေးမြို့နယ်မှာရှိတဲ့ရေးမြို့နယ်စခန်းမှူးဆီကနေကျွန်တော်တို့ဒီမနက်သိမ်းဆည်းလာခဲ့တဲ့လက်နက်တွေကိုကျွန်တော်တို့မိတ်ဆက်ပေးမှာဖြစ်ပါတယ်ခင်ဗျာ။ ကျွန်တော်တို့မနက်8နာရီ25မိနစ်ဝန်းကျင်လောက်မှာကျွန်တော်တို့စခန်းမှူးကိုရေးမြို့တပ်ရင်း19ရဲ့အနီးမီတာ20ပေါ့အဲ့လောက်အကွာအဝေးလောက်မှာကျွန်တော်တို့သွားရောက်ပြီးတော့ပစ်ခတ်ခဲ့တာဖြစ်ပါတယ်။ ရေးမြို့ဖွဲ့ကနေပြီးတော့ကျွန်တော်တို့သိမ်းဆည်းလာခဲ့တဲ့လက်နက်တွေကတော့ M16 A1 တစ်လက်ကျွန်တော်တို့သိမ်းဆည်းလာခဲ့တာဖြစ်ပါတယ်။ ပြီးတော့စခန်းမှူးကိုင်တဲ့ခြောက်လုံးပြူးတစ်လက်ကျွန်တော်တို့သိမ်းဆည်းလာခဲ့တယ်။ ပြီးတော့စာရွက်စာတမ်း စာရွက်စာတမ်းတွေပါ ကျွန်တော်တို့ သိမ်းဆည်းလာခဲ့တာ ဖြစ်ပါတယ်ခင်ဗျာ။ ကျွန်တော်တို့ တိုဘီ ညီလေးတိုဘီသေတဲ့ကိစ္စနဲ့ ပတ်သက်ပြီးတော့ အောင်ပွဲခံတဲ့ စခန်းမှူးကို ကျွန်တော်တို့ လိုက်နေခဲ့တာ ကြာပါပြီခင်ဗျာ။ ဒီနေ့မနက် 8 နာရီ 25 မိနစ်ဝန်းကျင်လောက်မှာ ကျွန်တော်တို့ စခန်းမှူးအပါအဝင် တပ်သားနှစ်ဦး ပေါင်းသုံးဦးကို ကျွန်တော်တို့ ရေးဘီလူးအဖွဲ့မှ သုတ်သင်ရှင်းလင်းလိုက်တာ ဖြစ်ပါတယ်ခင်ဗျာ။ ဒီထက်ကောင်းမွန်တဲ့ mission တွေကိုလည်း ကျွန်တော်တို့ မွန်ပြည်နယ်မှာ ဆက်လက်လုပ်ဆောင်သွားမယ်လို့ ပြည်သူ့ဘော်ကတိသစ္စာပြုပါတယ်ခင်ဗျာ။ အရေးတော်ပုံ အောင်ရမည်။ အားလုံးပဲ မင်္ဂလာပါခင်ဗျာ။ ကျွန်တော်တို့ မွန်ပြည်နယ် ရေးမြို့နယ်မှာရှိတဲ့ ရေးမြို့နယ်စခန်းမှူးဆီကနေ ကျွန်တော်တို့ ဒီမနက် သိမ်းဆည်းလာခဲ့တဲ့ လက်နက်တွေကို ကျွန်တော်တို့ မိတ်ဆက်ပေးမှာ ဖြစ်ပါတယ်ခင်ဗျာ။ ကျွန်တော်တို့ မနက် 8 နာရီ 25 မိနစ်ဝန်းကျင်လောက်မှာ ကျွန်တော်တို့ စခန်းမှူးကို ရေးမြို့ တပ်ရင်း 19 ရဲ့အနီး မီတာ 20 ပေါ့၊ အဲ့လောက်အကွာအဝေးလောက်မှာ ကျွန်တော်တို့ သွားရောက်ပြီးတော့ ပစ်ခတ်ခဲ့တာ ဖြစ်ပါတယ်။ ရေးဘီလူးအဖွဲ့ကနေပြီးတော့ ကျွန်တော်တို့ သိမ်းဆည်းလာခဲ့တဲ့ လက်နက်တွေကတော့ M16 A1 တစ်လက် ကျွန်တော်တို့ သိမ်းဆည်းလာခဲ့တာ ဖြစ်ပါတယ်။ ပြီးတော့ စခန်းမှူးကိုင်တဲ့ ခြောက်လုံးပြူးတစ်လက် ကျွန်တော်တို့ သိမ်းဆည်းလာခဲ့တယ်။ ပြီးတော့ စာရွက်စာတမ်းတွေပါ ကျွန်တော်တို့ သိမ်းဆည်းလာခဲ့တာ ဖြစ်ပါတယ်ခင်ဗျာ။ ကျွန်တော်တို့ တိုဘီ ညီလေးတိုဘီသေတဲ့ကိစ္စနဲ့ ပတ်သက်ပြီးတော့ အောင်ပွဲခံတဲ့ စခန်းမှူးကို ကျွန်တော်တို့ လိုက်နေခဲ့တာ ကြာပါပြီခင်ဗျာ။ ဒီနေ့မနက် 8 နာရီ 25 မိနစ်ဝန်းကျင်လောက်မှာ ကျွန်တော်တို့ စခန်းမှူးအပါအဝင် တပ်သားနှစ်ဦး ပေါင်းသုံးဦးကို ကျွန်တော်တို့ ရေးဘီလူးအဖွဲ့မှ သုတ်သင်ရှင်းလင်းလိုက်တာ ဖြစ်ပါတယ်ခင်ဗျာ။ ဒီထက်ကောင်းမွန်တဲ့ mission တွေကိုလည်း ကျွန်တော်တို့ မွန်ပြည်နယ်မှာ ဆက်လက်လုပ်ဆောင်သွားမယ်လို့ ပြည်သူ့ဘော်ကတိသစ္စာပြုပါတယ်ခင်ဗျာ။ အရေးတော်ပုံ အောင်ရမည်။